နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢစီၤဘီထီမဲာ်စီးတခါ, အဝဲကွဲးလီၤဝဲဒၣ် တၢ်ဂ့ၢ်လၢ အဘၣ်ဃးလိာ်သးဒီး အဝဲဒၣ် တၢ်ကမၤဝဲဒၣ်တၢ်ဆှၢထီၣ်ဆှၢလီၤ တၢ်ဖိတၢ်လံၤကျဲလၢအသီတဘိ, တၢ်တခါအံၤတဲဂုာ်တံၤသကိးလၢညါတဘျီလံ. ကျဲအဝဲန့ၣ် ပထံၣ်ဘၣ်လၢအဝဲဒၣ်ပပှၤကလုာ်ခိၣ်နၢ်တနီၤ ဒီး BGF တနီၤ အသုဝဲသ့ၣ်တဖၣ်န့ၣ်ဒီး တဲသကိးဝဲဒၣ်တၢ်ဒီးယိၤပှၤဒိၣ်ကျိၣ်ဒိၣ်စ့သ့ၣ်တဖၣ် လၢကမၤထီၣ်ဝဲကျဲ လၢကတီဝဲဒၣ်တၢ်ဖိတၢ်လံၤလၢအသီတဘိဒံးအမ့ၢ်ဝဲ မဲာ်တဝီကျဲန့ၣ်လီၤ. အဃိသတးဒီးန့ၣ် ပုၢ်ဖိဝဲၢ်ဖိသ့ၣ် တနံၤညါအံၤ ဘျီကဝဲလၢမဟါတနံၤလံ အဝဲ ကျဲဝဲန့ၣ် ဘၣ်တၢ်အိးထီၣ်ဝဲဒၣ်လံ. အဃိသတးဒီးန့ၣ် တၢ်ကစီၣ်လၢစီၤဘီထီမဲာ်စီးန့ၣ်ဒီး အဝဲအိၣ်ဃာ်ဒီး video clip တခါအံၤစ့ၢ်ကီး အဃိန့ၣ် မၤသးဒ်လဲၣ် ယကဒုးကနၣ် ကွၢ်တံၤသကိးသ့ၣ်တဖၣ် ไปกันที่อำเภอท่าสองยาง จังหวัดตากครับ เมื่อวานนี้มีการเปิดท่าเรือขนส่งสินค้าแห่งใหม่ที่บ้านแม่ตะวอ တဲဝဲဒၣ်ပကလဲၤသကိးလၢထါစံယၤ အတၢ်ပၢ လၢအဝဲဒၣ် လၢမဲၢ်တဝီ အဝဲ ဖဲဖဲန့ၣ်န့ၣ် တဲဝဲဒၣ်လၢမဲၢ်တဝီန့ၣ်ဒီး ဘၣ်တၢ်အိးထီၣ်ဝဲဒၣ်တၢ်ဆှၢထီၣ်ဆှၢလီၤ တၢ်ဖိတၢ်လံၤကျဲအသီသံၣ်ဘှဲတဘိ เพื่อจะข้ามไปที่ประเทศพม่านะครับ หลังจาก ဒ်သိးဒီးတၢ်ပီးတၢ်လီတၢ်ဖိတၢ်လံၤ ပစ္စည်း သ့ၣ်တဖၣ်အံၤန့ၣ် ကခီနုာ်ဃီၤဝဲဒၣ်လၢကညီကီၢ်တကပၤ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ကျဲလၢဘၣ်တၢ်သူၣ်ထီၣ်သူၣ်လီၤတဘိန့ၣ် ที่ก่อนหน้านี้มีการสู้รบและมีการระเบิดสะพาน ทำให้เส้นทางหลักไม่สามารถใช้สัญจรได้ ကျဲလၢဘၣ်တၢ်သူၣ်ထီၣ်သူၣ်လီၤလၢအပူၤကွံာ်လၢညါန့ၣ်ဒီး ဒ်အမ့ၢ်ဝဲဒၣ်ကီးကြံးဒီးရၤမတံန့ၣ် တဲဝဲဒၣ်ခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ကျဲဝဲန့ၣ် တၢ်သူအီၣ်ဝဲဒၣ်တသ့လၢၤဘၣ် ဝံၤဘျီန့ၣ်ဒီး တကးဒံးဘၣ် ဘၣ်တၢ်မၤဟးဂီၤစ့ၢ်ကီးဝဲဒၣ်တိၤ တတီၤတီၤခံတီၤတီၤညါ တဲဝဲ တၢ်ဆှၢထီၣ်ဆှၢလီၤတၢ်ဖိတၢ်လံၤတသ့လၢၤဘၣ် ก็เลยทำให้ชาวบ้านที่นี่มีอาชีพใหม่ นำรถกระบะมารับจ้างขนส่งสินค้าจากจุดจอดรถไปที่ท่าเรือ တဲဝဲဒၣ် ခါခါအံၤန့ၣ် ပှၤလၢမဲၢ်တဝီသ့ၣ်တဖၣ် အိၣ်ဒီးဝဲဒၣ် ကျဲ တၢ်ဖံးအီၣ်မၤအီၣ်အကျဲလၢ အသီတဘိကဒီး တဲဝဲဒၣ် တဲဝဲ ပှၤဖဲန့ၣ်န့ၣ်ဒီး လၢအိၣ်ဒီးအကါသ့ၣ်တဖၣ်န့ၣ် တဲဝဲတီၣ်ဝဲဒၣ်တၢ်ဖိတၢ်လံၤ ဟံးန့ၢ်ဝဲဒၣ်တၢ်ဖိတၢ်လံၤန့ၣ် လဲၤနီၣ်ဆှၢလီၤဝဲဒၣ်လၢချံသန့ လၢပှၤကဆှၢထီၣ်ဆှၢလီၤဝဲဒၣ် တၢ်ဖိတၢ်လံၤ ကဆှၢနုာ်ဃီၤဝဲဒၣ်လၢကညီကီၢ်တကပၤ เพิ่งเปิดใหม่ครับ ยังไม่รู้เลยครับ เปิดได้กี่วันแล้วพี่ วันแรกครับ ဘၣ်တၢ်လဲၤသံကွၢ်ဝဲဒၣ်ပှၤနီၣ်ကါတဂၤအံၤ အဝဲတဲဝဲဒၣ်လၢသး ကျဲဝဲအံၤ ပှၤအိးထီၣ်ဝဲဒၣ်တိခိၣ်ကတၢၢ်တသီလီၤ တဲဝဲ เอาวันนี้วันแรกเลยเหรอ ชาวบ้านส่วนหนึ่งก็คือมาทำอาชีพรับขนของไปที่ မ့ၢ်ဘျီဒီးပှၤမၤတၢ်ကစီၣ်သံကွၢ်မ့ၢ်ဧါ တနံၤညါအံၤ တိခိၣ်ကတၢၢ်တနံၤလၢ် မ့ၢ်ဘျီန့ၣ်ဒီးတဲဝဲဒၣ် ပှၤဒူဖိပှၤသဝီဖိဖဲဖဲအံၤန့ၣ်ဒီး တူၢ်လဲၤတူၢ်ငါ လၢကတီအီၣ်ဝဲဒၣ်တၢ်ဖိတၢ်လံၤကကန့ၣ်မ့ၢ်ဧါ မ့ၢ်မ့ၢ်တဲဝဲဒၣ် မ့ၢ် อันนี้พี่เที่ยวแรกไหมเนี่ย ยังไม่ได้ไปเลย အဝဲသံကွၢ်ဝဲဒၣ် အဝဲအံၤတိခိၣ်တဘျီလၢ် လၢနကလဲၤခီနုာ်ကီးဘၣ်န့ၣ် တဲဝဲအၢ မ့ၢ်မ့ၢ် အဝဲအံၤတိခိၣ်ကတၢၢ်တဘျီ လၢသးကလဲၤခီနုာ်ဃီၤလီၤ. အဝဲလၢအပူၤကွံာ်ဒ်သးတလဲၤဘၣ်နီတဘျီဒံးဘၣ်. မ့ၢ်ဘျီန့ၣ်ဒီး အဝဲလဲၤသံကွၢ်ကဒီးဝဲဒၣ်လၢအသီတဂၤ တဲဝဲတနံၤညါဒုးဘၣ်ဒီးကါလၢက တူၢ်လဲၤတူၢ်ငါလၢကတီထီၣ်တၢ်ဖိတၢ်လံၤ ကလဲၤဆှၢဝဲဒၣ်လၢချံသန့န့ၣ် ကအိၣ်အခိၣ်လၢအကယၤညါ တဲဝဲ 100 คันเลยใช่ไหมครับ อ๋อ วันนี้เขาก็ไปหลายคันแล้วครับ ทยอยไปบ้างครับ တဲဝဲဒၣ်ထဲတၢ်တနံၤညါအံၤန့ၣ် ပှၤလဲၤတဘျုးခါလံ တဲဝဲ ပှၤလဲၤတီၣ်တၢ်ဖိတၢ်လံၤန့ၣ် ทยอยไปแล้ว แต่ที่รออยู่ ใช่ครับ ที่คิวแรกของวันนี้ของสำหรับพี่ ใช่ครับผม တဲဝဲဒၣ်မ့မ့ၢ်လၢ ပှၤမၤတၢ်ကစီၣ်သံကွၢ်အီၤလၢနဂီၢ်န့ၣ် မ့ၢ်အတိခိၣ်ကတၢၢ်တဝီလၢ်. တဲဝဲဒၣ်မ့ၢ်မ့ၢ်တနံၤညါအံၤ လၢသးဂီၢ်န့ၣ်ဒုးသး အတိခိၣ်ကတၢၢ်တဘျီဒံးလီၤ. မ့မ့ၢ်ပှၤလဲၤလၢသးမဲာ်ညါဒုးအိၣ်ပာ်စၢၤလံ တဲဝဲဒၣ်ကန့ၣ် ชาวบ้านมีรายได้ ชาวบ้านก็ตังค์ใช้จ่าย လၢအံၤတဂၤဃီန့ၣ်ဒီး အဝဲဒၣ်ပှၤလဲၤသံကွၢ်မး အဝဲပာ်ဖျါထီၣ်တဲဝဲဒၣ်လၢ တၢ်အိၣ်သးခါခါအံၤန့ၣ်ဒုး လၢပဝဲဒၣ်မဲာ်သဝီအသဝီဖိသ့ၣ်တဖၣ်န့ၣ်ဒုးဂ့ၤလီၤ. ပှၤသဝီဖိသ့ၣ်တဖၣ်န့ၣ်ဒီး အိၣ်ဒီးတၢ်ဟဲနုာ်သ့ၣ်တဖၣ် ခီပညီဒိးန့ၢ်ဘၣ်ကျိၣ်စ့မး น่าจะเป็นอาชีพใหม่ ဝံၤဘျီန့ၣ်ဒီး ပှၤမၤတၢ်ကစီၣ်သံကွၢ်အီၤ အဝဲအံၤမ့ၢ်ဝဲဒၣ်မုၢ်ကျိၤဝဲၤကွာ်လၢအသီဧါ. အဝဲတဲဝဲဒၣ်မ့ၢ်လီၤ. အဝဲအံၤန့ၣ်ဒုးမ့ၢ်ဝဲဒၣ်တၢ်ဖံးအီၣ်မၤအီၣ်ကျဲလၢအသီ လၢပှၤမဲာ်သဝီသ့ၣ်တဖၣ်အဂီၢ်. တဲဝဲဒၣ်ပှၤတူၢ်ငါလဲၤတီလီၤတၢ်ဖိတၢ်လံၤန့ၣ်ဒီး ကါတခိၣ်န့ၣ်သၢပီၢ်မး တဲဝဲဒၣ်. คันละ 300 แต่วันหนึ่งอาจจะได้หลายเที่ยว บางวันอาจจะได้สอง တဲဝဲဒၣ်တနံၤန့ၣ်ဒုးဘၣ်ဒီးကန့ၢ် တဘျုးဘျီအသု တဲဝဲဒၣ်. အဝဲတၢ်တဂၤတဲဆၢဝဲဒၣ်လၢတနံၤန့ၣ်ဒုးကန့ၢ် အဝဲဒၣ်ခံဘျီသၢဘျီညါ လၢ တီထီၣ်တီလီၤတၢ်န့ၣ် အိၣ်သ့လီၤ တဲဝဲဒၣ် တနံၤဂီၢ်တနံၤဂီၢ် မ့ၢ်တီဘၣ်ခံဘျီသၢဘျီန့ၣ်အိၣ်သ့. မ့ၢ်ဘျီန့ၣ်ဒီးတဲဝဲဒၣ်လၢဖိဂီၢ်လံၤဂီၢ်သ့ၣ်တဖၣ်န့ၣ်ဒီး အဝဲမ့ၢ်တၢ်လၢအကဲဘျုးကဲဖှိၣ်ဒိၣ်မးမး တဲဝဲဒီးပှၤတနီၤဖံးတၢ်မၤတၢ်လၢ ဝ့ၢ်ပူၤန့ၣ်ဒီး ဟဲက့ၤအိၣ်ကဒါက့ၤလၢဒၢးလၢလီၢ်အိၣ်ဒီဒူၣ်ညါလံ တဲဝဲ. ผู้ประกอบการในพื้นที่บอกกับเราว่า เส้นทางตรงข้ามแม่ตะวอเพื่อไปที่เมืองผาอันรัฐกะเหรี่ยง ระยะทางประมาณ 50 กิโล အဝဲဒၣ်ဘၣ်တၢ်သံကွၢ်သံဒိးဝဲပှၤလၢအအိၣ်တၢ်လီၢ်ဖဲန့ၣ်န့ၣ် တဲဝဲဒၣ်ကျဲလၢမဲၢ်သဝီဒီးကလဲၤဝဲဒၣ်လၢဖးအၣ်န့ၣ် ကျဲန့ၣ်စၢၤန့ၣ် မ့ၢ်လၢယိၤအကံလိန့ၣ် ကအိၣ်ဝဲဒၣ်အကံလိ 50 လီၤ တဲဝဲဒၣ်. เมตร จุดนี้ก็จะช่วยระบายสินค้าจากเมียวดีไปกอกะเร็กและไปผาอัน အခီပညီန့ၣ်ဒီး တဲဝဲဒၣ်ကျဲဝဲအံၤ ကမ့ၢ်ကဒီးဝဲဒၣ်ကျဲ လၢ ကကဲထီၣ်ဝဲဒၣ်ကျဲလၢအသီတဘိ လၢပှၤလၢကဆှၢဃီၤဝဲဒၣ်တၢ်ဖိတၢ်လံၤ ကလဲၤဝဲဒၣ် လၢဝ့ၢ်ဖးအၣ်တကပၤ အခီပညီန့ၣ်ဒီး လဲၤဝဲဒၣ်လၢမဲၢ်ဆီးတကပၤ လၢရၤမတံတကပၤတသ့လၢၤဘၣ်ဒီး ကဟဲဝဲဒၣ်လၢအံၤတကပၤ ที่ต้องใช้เส้นทางรองหลังจากมีการสู้รบทำให้มีการระเบิดสะพานนะ ဒ်သိးဒီးယတဲ ဒ်သိးဒီးအဝဲတၢ်ကစီၣ်ပာ်ဖျါဝဲဒၣ်လၢတိခိၣ်န့ၣ်လီၤ တဲဝဲဒၣ်လၢန့ၣ်တကပၤန့ၣ်ဒီး ခီဖျိလၢတၢ်ဒုးတၢ်ယၤအိၣ်အဃိန့ၣ် ပှၤဘၣ်ဟးဃုက့ၤဝဲဒၣ်ကျဲ လၢပှၤကတီၢ်တၢ်ဖိတၢ်လံၤ ကျဲလၢအသီတဘိန့ၣ်လီၤ. ครับ ไปฟังความเห็นของนายด่านศุลกากรแม่สอดพิชยา အဝဲတဲဝဲဒၣ်ပကလဲၤကနၣ်ပၠးကွၢ် ဘၣ်ဃးဒီး တၢ်ခိတၢ်သွဲအကစၢ်လၢဝ့ၢ်မဲၢ်ဆီးပှၤဘၣ်မူဘၣ်ဒါ လၢအဝဲဘၣ်အံးထွဲကွၢ်ထွဲဝဲဒၣ်လီၢ်ကဝီၤဖဲအံၤသ့ၣ်တဖၣ်အတၢ်ထံၣ် เจริญศักดิ์กันครับ ผู้ประกอบการและทางหอการค้าเองก็นำเรียนให้ทางด่านทราบว่ามีแนวโน้มของการเปลี่ยนเส้นทางการนำเข้าส่งออกนะครับ จากที่เดิมทางแม่สอด ทางพบพระ ทางเปิงเคิล ทางนี้นะครับ สินค้าจะย้ายไปทางท่าสองยางเป็นจำนวนมาก တဲဝဲဒၣ်ဒ်သိးဒီးပသ့ၣ်ညါဘၣ်အသိးန့ၣ် တဲဝဲလၢညါန့ၣ်ဒီးတၢ်ဖိတၢ်လံၤ လၢအအိၣ်လၢပၢချၢ လၢဖိဖြၣ်လၢန့ၣ်တကပၤန့ၣ် ဘၣ်တၢ်ဆှၢခီဃီၤဝဲဒၣ်လၢရၤမတံ ဘၣ်ဆၣ်နာ်က့ၤဒီးန့ၣ်ဒီး ခါခါအံၤခီဖျိလၢတၢ်ကီတၢ်ခဲအိၣ်ထီၣ်န့ၣ် နာ်သပှၢ်ပှၢ်ဒီးသ့ၣ်ညါဘၣ်လၢတဲဝဲတၢ်ဖိတၢ်လံၤသ့ၣ်တဖၣ်န့ၣ် ကဘၣ်တၢ်ဟဲဆှၢကဒါက့ၤ လၢမဲၢ်သဝီကျဲတကပၤအံၤအါထီၣ် เนื่องจากว่าทางนู้นมีเส้นทางที่สะดวกกว่า และปลอดภัยจากการนำเข้าและส่งออกนะครับ အဃိသတးဒီးန့ၣ် တဲဝဲဒၣ် မ့မ့ၢ်ဘၣ်ဃးဒီးကျဲသီလၢမဲၢ်သဝီ လၢကလဲၤဝဲဒၣ်လၢဖးအၣ်ခါခါအံၤန့ၣ်ဒုး မ့ၢ်ကျဲအသီတဘိလၢတအိၣ်ဒီးတၢ်ဘၣ်ယိၣ်ဘၣ် အခီပညီတၢ်ဒုးတၢ်ယၤတအိၣ်ဘၣ် ဒီးမ့ၢ်လီၤတၢ်တခါန့ၣ်ဒုး လီၤကဘၣ်ယၤလၢအိၣ်လၢသုးက့နွံအတၢ်အံးထွဲကွၢ်ထွဲ ဒီး BGF အတၢ်မၤသကိးသ့ၣ်တဖၣ် အဃိသတးဒီးကျဲတဘိအံၤန့ၣ်ဒုး မ့ၢ်လၢတၢ်ဒုးတၢ်ယၤဒုး ပတနၢ်ဟူနီတဘျီဒံးဘၣ်. คำสั่งที่ 3404/2567 ลงวันที่ 25 ท่านผู้ว่าราชการจังหวัดนะครับ ได้มีคำสั่งประกาศให้เป็นจุดนำเข้าส่งออกตามมาตรา 86 วรรค 2 ของท่าน တဲဝဲဒၣ် အဝဲဒၣ်တၢ်အကီၢ်ရ့ၣ်ခိၣ်သနာ်က့ အဝဲဒၣ်ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ် အိၣ်ဒီးအလံာ်တၢ်ကလုၢ်နီၣ်ဂံၢ်နီၣ်ဒွးမုၢ်မုၢ်နီၢ်မုၢ်ကီး ယတိၢ်တန့ၢ်လၢၤဘၣ်. တဲဝဲဒၣ်လၢ ဟ့ၣ်လီၤဝဲဒၣ်တၢ်ကလုၢ်လၢထးစီၤယါအတၢ်ပၢန့ၣ် ท่าสองยางเพิ่มขึ้นอีกจำนวนสองช่องทาง ထးစီၤယါအတၢ်ပၢန့ၣ် ကအိၣ်ကဒီးဝဲဒၣ်ကျဲလၢကတီၢ်ဆှၢဝဲဒၣ်တၢ်ဖိတၢ်လံၤ အါထီၣ်ခံဘိ တဲဝဲဒၣ်. ซึ่งแต่เดิมเนี่ยของท่าสองยางมีอยู่แล้วหกช่องทาง လၢညါပူၤကွံာ်န့ၣ် လၢထးစီၤယါလၢမဲၢ်တီၢ်အတၢ်ပၢန့ၣ် အိၣ်ဃုတီၤညါလံ တဲဝဲဒၣ်. ခါခါအံၤန့ၣ် ကအါထီၣ်ကဒီးခံတီၤ တဲဝဲ. นะครับ ซึ่งก็คาดว่าจะช่วยระบายสินค้าข้ามไปยังฝั่งประเทศเพื่อนบ้านได้อย่างสะดวก အဃိသတးဒီးန့ၣ်ဒီး ပနာ်သပှၢ်ပှၢ် တဲဝဲဒၣ်တၢ်ဖိတၢ်လံၤလၢ ဘၣ်တၢ်ဆှၢနုာ်ဃီၤဝဲဒၣ်လၢအပူၤကွံာ်ကီကီခဲခဲန့ၣ် ခါခါအံၤန့ၣ်ဒီး ကဘီၣ်ထီၣ်ညီထီၣ်ဝဲဒၣ် လၢပှၤလၢအဖံးအီၣ်မၤအီၣ်တၢ်သ့ၣ်တဖၣ်အဂီၢ် มากขึ้นตามที่เขาร้องขอมาครับ ဒ်သိးဒီးလၢန့ၣ်တကပၤအတၢ်ဃ့ထီၣ်က့လီၤ. အခီပညီန့ၣ် တၢ်ဝဲအံၤ ကျဲလၢဘၣ်တၢ်ကဆှၢနုာ်ဃီၤဝဲဒၣ်သ့ၣ်တဖၣ်န့ၣ် လၢအံၤတကပၤ အခီပညီလၢကညီကီၢ်တကပၤန့ၣ် အိၣ်ဒီးတၢ်ဃ့ထီၣ်ဝဲဒၣ်လၢယိၤ အပဒိၣ်တကပၤ တဲဝဲဒၣ်မ့ၢ်သ့န့ၣ် အိးထီၣ်န့ၢ်ပှၤကျဲတတီၤအံၤတတီၤတတီၤအံၤ ဒ်သိးဒီးတၢ်ဖိတၢ်လံၤ ကလဲၤသးဘျ့ဘျ့ဆှီဆှီအါထီၣ် ဆှၢနုာ်ဃီၤတၢ်ဖိတၢ်လံၤကသ့အါထီၣ်အဂီၢ် တဲဝဲဒၣ်ဒ်သိးဒီးပှၤဃ့ထီၣ်ဝဲအသိးန့ၣ် လၢအဝဲဒၣ်တၢ်အကီၢ်ရ့ၣ်ခိၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. တၢ်ကစီၣ်န့ၣ်ဒီး ကတၢၢ်ဝဲဒၣ်ဖဲဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢဘၣ်တၢ်အိးထီၣ်ဝဲဒၣ်တၢ်ဆှၢထီၣ်ဆှၢလီၤ အကျဲလၢအသီတဘိကဒီးလံ လၢညါန့ၣ်ဒီး ဒ်သိးဒီးယတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. လၢအဝဲဒၣ် ဖဲန့ၣ်အခါန့ၣ် ဘၣ်တၢ်စးထီၣ်ဃဲၣ်ဃီၣ်ထီၣ်ဝဲဒၣ်ဒ်လီၤ. ဖဲယတဲအခါန့ၣ် ဘၣ်ဆၣ်ဒီးခဲခါအံၤန့ၣ်ဒုး ဝံၤလံ အ့အ့စ့စ့လံ. အဃိသတးဒီးန့ၣ် ဒ်သိးဒီးစီၤဘီထီမဲၣ်စီး အဝဲကွဲးလီၤဝဲဒၣ်ဖဲတၢ်တနံၤညါပူၤကွံာ် 7 နၣ်ရံၣ်လံ. တဲဝဲဒၣ်ကျဲအိးထီၣ်လံ, ကျဲဘၣ်တၢ်ဆှၢထီၣ်ဆှၢလီၤတၢ်ဖိတၢ်လံၤလၢအသီတဘိ လၢသဝီမဲၢ်တဝီ လၢမဲၢ်တီၢ်အတၢ်ပၢလၢတၢ်အကီၢ်ရ့ၣ်, အဝဲအံၤမ့ၢ်ဝဲဒၣ်ကျဲအသီတတီၤကဒီး လၢကဆှၢနုာ်ဃီၤဝဲဒၣ်တၢ်ဖိတၢ်လံၤ လၢကဟံးန့ၢ်ဝဲဒၣ်တၢ်ဖိတၢ်လံၤလၢကတ့ထီဃာ်သးလၢရၤမတံမ့ၢ်ဂ့ၤ လၢမဲၢ်ဆီးမ့ၢ်ဂ့ၤ, ဒ်သိးဒီးကခီနုာ်ဃီၤဝဲဒၣ် လၢဖၣ်အၣ်အဝ့ၢ်ပူၤန့ၣ်လီၤ. တဲဝဲဒၣ်ဘၣ်မနုၤအဃိသတးလဲၣ် ကျဲလၢအပူၤကွံာ်န့ၣ်ဒီး တၢ်ကီတၢ်ခဲကဲထီၣ်, အခီပညီဖဲရၤမတံန့ၣ် အဝဲဒီးကီၢ်ကရ့ၣ်ကျဲဝဲန့ၣ် Asian Highway န့ၣ်ဒီး ပှၤလၢလီၤပျ့ထီၣ်တသ့ဘၣ်, ဝံၤဘျီန့ၣ်ဒီး ပှၤသူကဒါက့ၤလၢထိၣ်ကီးကိကျဲ ဘၣ်ဆၣ်ဒီးကျဲဝဲန့ၣ်တဂ့ၤဘၣ်. အဃိသတးန့ၣ် ခဲခါအံၤန့ၣ်ဒီး ပှၤခိၣ်လိၤကဒါက့ၤဝဲဒၣ်လၢအံၤတကပၤန့ၣ်လီၤ. တဲဝဲဒၣ်ကကန့ၣ်န့ၣ်, အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢတနၤညါအံၤ ဟံးန့ၢ်ဒီးဒုးသ့ၣ်ညါအါထီၣ် တံၤသကိးသ့ၣ်တဖၣ် လၢမဲၢ်တဝီကျဲ ဘၣ်တၢ်အိးထီၣ်ဝဲဒၣ်လံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိး လၢမုၢ်တနၤညါအံၤထဲထဲအံၤလီၤ. တၢ်ဘျုး.